အိၣ်ဝဲတနံၤညါမုၢ်ဘူၣ်နံၤဒီး ဘၣ်တဲပၠးသုတၢ်ကစီၣ်စဲးဖိ, ပှၤမ့ၢ်မဟါတနံၤဖဲ Friday မုၢ်နၤခီန့ၣ် USA လဲၤခးဝဲဒၣ် Iran တၢ်လီၢ်တခါလၢအရ့ဒိၣ်နီၤ, တၢ်လီၢ်လၢခါလၢအရ့ဒိၣ်န့ၣ် အဝဲလဲၤခးဝဲဒၣ်တၢ်လၢ Iran ကီၢ်န့ၣ် ယကပၠးသုလံ Iran ကီၢ်န့ၣ် အိၣ်ဝဲဒၣ်ဒီးကိးတဖျၢၣ်, ကိးတဖျၢၣ်ကိးဒၣ်လၢ Kharg Island မး ကိးတဖျၢၣ်အံၤန့ၣ် အအိၣ်တဘူးတယံၤဖဲ Iran ကီၢ်ဖဲဖဲမး Iran ကီၢ်ဖဲဖဲ, အ Iran ကီၢ်အံၤ Iran ကီၢ် အ Iran ကီၢ်, Iran ကီၢ်ဖးလဲၢ်ကိးကွၢ် နကိးအိၣ်ဖဲတဖျၢၣ်ကိးကံၣ်ကံၣ်ဘျီကိးလၢ Kharg, အဃိန့ၣ် ခဲခဲအံၤဒ်န့ၣ် တၢ်လၢ Iran န့ၣ် အိၣ်ဒီးထံကီၢ်ဘၣ်ဆၣ်သနာ်က့န့ၣ် အကျိခးကဘီယူၤလၢ ဖျဲၣ်ဖျဲၣ်ယသးလၢကျိခးကဘီယူၤလၢကဘီယူၤယူၤဖျဲၣ်ဖျဲၣ်န့ၣ် အကျိခးကဘီယူၤန့ၣ်တအိၣ်ဘၣ်, အိၣ်နာ်က့သ့ၣ်ခးတချုးဘၣ်, အဃိန့ၣ် ဒ်သိးဒီး Ukraine ယလီၤ, Ukraine နာ်က့န့ၣ် အဝဲဒၣ် Russia လဲၤခးအီၤန့ၣ် အကျိခးကဘီယူၤ ခဲခဲန့ၣ် ကျိခးကဘီယူၤလၢဖျဲၣ်ဖျဲၣ်ယသးလၢ အမဲရကၤတ့ထီၣ် F-16 သ့ၣ် လၢ B-2 သ့ၣ်တဖၣ်န့ၣ် ပှၤခးတချုးဘၣ် ကဘီယူၤဒူၣ်န့ၣ်, အဃိန့ၣ်ဒီး ပှၤခးတချုးဘၣ် အဃိန့ၣ်ဒီး အကဲတၢ်ဂ့ၢ်ကီလၢ Iran ကီၢ်န့ၣ် Iran ကီၢ်န့ၣ် ခဲခဲန့ၣ် အမဲရကၤန့ၣ် ကဘီယူၤန့ၣ်လဲၤခး ကသိးလၢပယီၤဟဲခးပှၤကညီယလီၤ, ခီမီန့ၣ် အကျိခးကဘီယူၤလၢပတီၢ်ထီဒိၣ် မ့ၢ်ကဘီယူၤမ့ၢ်ဆ့ၣ်မုၢ်ဂီၤဒ်အိၣ်မးန့ၣ် ကဘီယူၤလၢပတီၢ်ထီဒိၣ်ခးန့ၣ်, အဃိန့ၣ် ခဲခဲန့ၣ် အမဲရကၤလဲၤခးဝဲဒၣ်ကိးတဖျၢၣ်အံၤ, ကိးတဖျၢၣ်အံၤန့ၣ် ကဲဝဲကိးတဖျၢၣ်လၢ Iran ကီၢ်ဒီတဘ့ၣ်န့ၣ် မ့ၢ်တဲမးလၢကီၢ်ဒီတဘ့ၣ်မး အမဲရကၤ 80 90 ဃၣ်ဃၣ်န့ၣ် ကိးတဖျၢၣ်လၢအိၣ်ဒီးသိဘျီဒီးတၢ်ဖီသိမးနီၤ တၢ်ဖီသိဘျီ, အဝဲအိၣ်ဒီးသိ, ကိးတဖျၢၣ်လၢအိၣ်ဒီးသိဒီဒူၣ်ဒီထၢယံၤဒီးပာ်ဝဲဒီး အိၣ်ဝဲဒီးတၢ်ဖီသိလီၤဖဲသုကထံၣ်လီၤ, ဒီဒူၣ်လီၤအံၤ တၢ်ကဖီသိလီၤ, အဝဲဒၣ်ကိးလၢ Kharg မးနီၤ ခဲန့ၣ် အမဲရကၤလဲၤခးဝဲကိးတဖျၢၣ်အံၤန့ၣ်, လဲၤခးဝဲဒၣ်သုးတၢ်လီၢ်ဖဲ Iran သုးတၢ်လီၢ်ဖဲဒူၣ်လဲၤခးဝဲဒၣ် ဒီး Iran ဟီဒုန့ၣ် လဲၤခးဝဲဒၣ် အမဲရကၤဟီန့ၣ် လဲၤခးဝဲ Iran ကိးတဖျၢၣ်ဟီဒုန့ၣ်, ခီမီန့ၣ် အဲၣ်ဒိးတဲလၢတဘၣ်ပံး Iran န့ၣ် တဘၣ်ပံးဝဲဒၣ်ကျဲ Hormuz ဘၣ်မးနီၤ, Hormuz န့ၣ်အိၣ်လၢန့ၣ် အတဘၣ်ပံးဝဲဒၣ်တလိၣ်အံၤဘၣ်, ခီမီန့ၣ် အဝဲဒၣ် အခီမီန့ၣ် Iran မ့ၢ်ပံးဝဲကျဲတဘိန့ၣ် Iran န့ၣ် ကလဲၤခးလီၤ ကလဲၤခးဟးဂီၤဝဲဒၣ်အကိးတဖျၢၣ်အံၤလီၤ. ခီမီကလဲၤခးဟးဂီၤကိးတဖျၢၣ်အံၤလီၤဒီး ခီမီ Iran အသိချါလၢဆါထီၣ်ဝဲဒၣ်ထုးထီၣ်ဝဲဒၣ်န့ၣ် ဆါဝဲတသ့လၢၤဘၣ်မးနီၤ. အဃိန့ၣ်ဒီး အဝဲဒၣ်ခီဖျိပလဲၤခးဟးဂီၤတၢ်ဝဲဒီး ဆါခီမ့ၢ်ဆါန့ၢ်လၢၤဝဲလဲၣ်ဒီးခးဟးဂီၤတၢ်. အဃိန့ၣ် အမဲရကၤန့ၣ် နီၢ်ကီၢ်န့ၣ် တၢ်တီအိၣ်ပတီၢ်တုၤဒၣ်လဲာ်လၢကဆှၢလီၤသုးလၢ ကလဲၤဟံးန့ၢ်ဝဲကိးတဖျၢၣ်အံၤမးနီၤ. အဃိန့ၣ်ဒုဒီး မ့ၢ်ဆှၢလီၤသုးဒု မ့ၢ်အဟံးဝဲကန့ၢ်ဒု ကန့ၢ်ထဲလဲၣ်တန့ၢ်ထဲလဲၣ်အီၤဒုတဲတဘၣ်ဘၣ်. မ့ၢ်လဲၤကိးတဖျၢၣ်အီၤဒု အအိၣ်တယံၤတဘူးဒီး အိၣ်တယံၤတဘူးဒီး အဝဲကီၢ်လီၤမးန့ၣ် အိၣ်ဘူးဒီးကီၢ်ဆၢဖဲလီၤ. အဝဲဒၣ် Iran ကီၢ်ဖဲလီၤအဃိန့ၣ်ဒီး မ့ၢ်လဲၤလီၤနုာ်လီၤဒု မ့ၢ်လဲၤလီၤဟံးန့ၢ်ဝဲဒၣ်ဒု ယဆိကမိၣ်ဒု ပှၤကသံမး မ့ၢ်တဲတၢ်ကတိၤလၢပှၤကသံတပူၤညါမး ကိးဝဲအိၣ်ဖဲဖဲလီၤအဃိန့ၣ် မ့ၢ်လဲၤနုာ်ပှၤကသံမး ပှၤသုးဖိဒုကသံဒီဒူၣ်ညါမး ဆိကမိၣ် မ့ၢ်လဲၤကိးဝဲအီၤဒုဒီး အိၣ်တဘူးဒီးကီၢ်မိၢ်ပှၢ်ဖဲဒီး ကိးဝဲလီၤဒု နလဲၤဖဲဒု နအိၣ်ဖဲဒု ပှၤခးလီၤနၤဒီးယုၢ်ဒု နမၤတပ့ၢ်ဘၣ်မး ပှၤခးလီၤနလၢဟီၣ်ခိၣ်တခီပၤဒု. အဃိန့ၣ်ဒုဒီး ခဲခဲအီၤဒုန့ၣ် အမဲရကၤလဲၤခးဝဲ အဃိန့ၣ်ဒီး ခီဖျိလၢအမဲရကၤလဲၤခးဝဲအဃိန့ၣ်ဒီး Iran နာ်က့တဲဝဲဒၣ် သုမ့ၢ် Iran နာ်အမဲရကၤမ့ၢ်ခးဟးဂီၤဝဲဒၣ်ကိးတဖျၢၣ်အံၤန့ၣ် ဘၣ်ဃးလၢထံကီၢ်လၢအမၤဝဲသိယသိး Kuwait ယဲ ပကထံၣ် Kuwait န့ၣ် သိဒီဒူၣ်ယဲ ယသိး Kuwait မ့ၢ်ဂ့ၤ ယသိး Saudi Arabia မ့ၢ်ဂ့ၤ ထံကီၢ်လၢအအိၣ်ဒီးသိသ့ၣ်တဖၣ်အံၤ Iran ကခးဝဲခဲလၢာ်လီၤ. ခီဖျိလၢအဝဲဟ့ၣ်ဝဲ အဝဲမၤသကိးဒီးအမဲရကၤအဃိန့ၣ်မးနီၤ. အဃိန့ၣ်ဒီး အဝဲကကဲထီၣ်ဝဲဒၣ် တၢ်ကီတၢ်ခဲလၢသိအဂီၢ်မးနီၤ. အဝဲ Kharg Island မး သိ ပှၤထုးထီၣ်သိလီၢ် ပှၤဖီသိလီၢ်မးနီၤ. အဝဲနမ့ၢ်ကွၢ်န့ၣ် မ့ၢ်ကွၢ်န့ၣ် အကဲဝဲဒၣ်ကိးတဖျၢၣ်လၢ တၢ်မၤဝဲသိလဲလဲလီၤမး မ့ၢ်တဲတၢ်ကတိၤလၢန့ၣ်. အဝဲအဃိန့ၣ်ဒီး အမဲရကၤဒုမ့ၢ်လဲၤခးဝဲကိးတဖျၢၣ်အံၤဒီး သိပှ့ၤဒုကထီၣ်လီၤတံၢ်လီၤ. အဝဲန့ၣ် အခီမီန့ၣ် သိန့ၣ်ကဟးဂီၤဝဲ သိန့ၣ်ကဘၣ်ဒိဝဲခံကပၤလံလီၤ. ခီမီလၢ Iran သိနာ်က့ဒီးကဟးဂီၤ ကဘၣ်ဒိ ဒီးလၢပှၤကဆါန့ၢ်ဝဲဒၣ် ပှၤလၢထံဂၤကီၢ်ဂၤသိနာ်ကဘၣ်ဒိဒီး သိပှ့ၤကထီၣ်, သိပှ့ၤမ့ၢ်ထီၣ်ဒုတၢ်ပှ့ၤနာ်က့ထီၣ်ယလီၤ မၤသ့ၣ်ညါဝဲန့ၣ် တၢ်ပှ့ၤမ့ၢ်ထီၣ်လီၤ တၢ်ပှ့ၤတၢ်ထီၣ်ကိးမံၤဒဲးလီၤ. အဃိန့ၣ်ဒီး ထံကီၢ်လၢအိၣ်လၢကီၢ်အ့ရှါဒုအနးကတၢၢ်လီၤမး တၢ်အ့ရှါကီၢ်န့ၣ် ယတဲဝံၤလံ အ့ရှါကီၢ်န့ၣ် သိတအိၣ်နီတဘ့ၣ်ဘၣ်အဃိန့ၣ်ဒီး ထံကီၢ်လၢသိတအိၣ်ဘၣ် gas ဒုအိၣ်မးနီၤ အ့ရှါကီၢ်န့ၣ် gas နာ်လၢသိတအိၣ်ဘၣ်အဃိန့ၣ်ဒီး အဒိ အဝဲအမဲရကၤမ့ၢ်ခးဝဲဒၣ် Iran သိဒီး ထံကီၢ်လၢအိၣ်လၢအ့ရှါပူၤလံတဖၣ်ဒီး မဲာ်ဘံၣ်နါဆှီကိးကွၢ်ဘ့ၣ်ဒဲးလီၤ. ဒီးကီၢ်ဖဲတဒူၣ်ဒု ကိးဘ့ၣ်ဒဲးဃၣ်ဃၣ်န့ၣ် အဝဲန့ၣ် ပတဲလဲၣ် ဖဲတၢ်တကွဲးဒု ထံကီၢ်တဒူၣ်ဒု ထံကီၢ်တဒူၣ်ဒု ပတဲလဲၣ် ဘၣ်ဒိကိးဘ့ၣ်ဒဲးလီၤမး ထံကီၢ်တဒူၣ် အဝဲန့ၣ် ဝဲလၢလၢဃုာ်ဒီးတရူးမး. အဃိန့ၣ်ဒီး Russia ဒုဒီးကဆါသိ Russia မ့ၢ်ဆါသိအီၤဒုန့ၣ် Russia အသိပှ့ၤဒိၣ်မးနီၤ ပှ့ၤဒိၣ်အဃိန့ၣ်ဒီး ခီမီကတုၤလၢပှၤလိၣ်ဘၣ်သိန့ၣ် သိပှ့ၤထီၣ်လၢခဲခဲန့ၣ် သိပှ့ၤထီၣ်န့ၣ် ကိးတ barrel န့ၣ် ကထီၣ်တုၤလၢခံပီညါမး အ dollar ခံပီညါ အဃိန့ၣ်ဒုး အပှ့ၤမ့ၢ်ထီၣ်နၤဂ့ၤန့ၣ် ပှၤပှ့ၤကိးဒံးလၢအဝဲတဆါဝဲဘၣ်ဒီး ခီမီဟဲဝဲတန့ၢ်လၢၤဘၣ်န့ၣ် တၢ်ဂ့ၢ်ကီလၢသိဟဲတန့ၢ်လၢၤဘၣ်ဖဲန့ၣ် သိမ့ၢ်ပ့ၤသးဖဲအံၤ သိမ့ၢ်ပ့ၤသးဖဲအံၤဒီး အမဲရကၤမ့ၢ်ခးအဂီၤဒီး အံရၣ်သိဝဲလီၤဒုးန့ၣ် အံရၣ်မ့ၢ်ခးအဂီၤဒီး ပှၤဒူၣ်သိဝဲခဲလၢာ်လီၤဒုး နဆိကမိၣ်ဒုး ကဘၣ်ဟးလၢခီၣ်ဒီး ကဘၣ်ဟးလၢခီၣ်ဒုးကအိၣ်တဂၤဂၤဒီးမး န့ၣ်တၢ်ပှ့ၤကထီၣ်ယဲဘျီဒုး တၢ်ပှ့ၤကထီၣ်ခဲလၢာ်လီၤ တၢ်ပှ့ၤကထီၣ်ခဲလၢာ်ဘျီဒုး သိပှ့ၤမ့ၢ်ထီၣ်လီၤ တၢ်ပှ့ၤထီၣ်ခဲလၢာ်ဘျီဒုး ကဘၣ်ဒိဘၣ်ထံးဒီဒူၣ်မး အဃိန့ၣ်ဒုး ကဘၣ်ခိးကွၢ်ဒ်မ့ၢ်တၢ်ဒုးတၢ်ယၤဒုး ကကတၢၢ်ကစၢ်ဒုးမးတဲတဘၣ်လၢၤဘၣ်အဃိန့ၣ် တၢ်ဝါခိၣ်ဖိအိၣ်ထဲအတၢ်မိၣ်န့ၢ်သးလီတၢ်လီၢ်ကီတၢ် တဂၤလၢ တဟ့ၣ်တယီဘြ့းနီတဂၤဘၣ်လီၤ. အဃိဒီးအဝဲန့ၣ် အဲၣ်ဒိးဟ့ၣ်ခီဟ့ၣ်နီၤသုလၢဘၣ်ဃးလၢ အံရၣ်တၢ်ဂ့ၢ်ကီဒီးအမဲရကၤ အဃိန့ၣ်ဒီး ကွၢ်မ့ၢ်ခးဝဲဒၣ် အမဲရကၤမ့ၢ်စဲးခးဝဲတံၢ်တံၢ်ဒီးဒုး သိဒုးအဝဲ ကွၢ်ခးဝဲဒၣ်တၢ်ကဲထီၣ်ဒီဒူၣ်မး ခီမီတၢ်လၢတၢ်ကျဲကဲထီၣ် မ့ၢ်စဲးခးဝဲတံၢ်တံၢ်ဒုး သိဒုးပှ့ၤကထီၣ်ဒီး ယဆိကမိၣ်ဒုး တၢ်ကီတၢ်ခဲဒုးကဘၣ် ပှၤလၢအဂၤလီၤမး ခီမီအမဲရကၤဒုးကဘၣ်ဒုးကဘၣ်န့ၣ် ကဘၣ်စံးမး အဝဲတၢ်လီၢ်လၢပှၤထဲသိတၢ်လီၢ်လဲၣ်လဲၣ်လီၤ ပှၤတ့သိလီၢ် ပှၤထုးကထီၣ်သိလီၢ်လဲၣ်လဲၣ်လီၤတၢ်လီၢ် အဃိန့ၣ်ဒီး အံၤတၢ်လီၢ်အံၤချံဖးဒိၣ်ဘၣ်အံၤ ကဘီဖးဒိၣ်ရဲၣ်ဝဲအံၤ လဲၤဟံးန့ၢ်သိ ခီမီလဲၤထုးထီၣ်သိပှၤတွံၢ်လီၤသိဝဲအံၤ အိၣ်ဝဲလၢပီၣ်လဲၣ်ပူၤ လၢပီၣ်လဲၣ်ပူၤထံလာ်န့ၣ်မးနီၤ အဃိန့ၣ်ဒီး အဝဲန့ၣ်ကဲဝဲတၢ်ဂ့ၢ်ကီတခါလၢ ပှၤဟီၣ်ခိၣ်ဖိမး ပှၤဟီၣ်ခိၣ်ဖိတၢ်နမိၣ်န့ၢ်သးလီ နတၢ်အိၣ်အီၤတမျိုး တၢ်တအိၣ်ဘၣ်တမျိုး အမဲရကၤဒုးလဲၤခးဝဲဒၣ်လံ မ့ၢ်ကွၢ်ဃဲၤန့ၣ် ခဲလဲၤခးဝဲဒၣ် ဘၣ်ဝဲဒၣ် သိတၢ်လီၢ်ဒီးအိၣ်က့ အဃိန့ၣ်ဒီးမၤတဘၣ်ဘၣ် မိၢ်မိၢ်ခိၣ်ချၢအံၤ အဃိန့ၣ် ပှၤကစၢၢ်ခိၣ်န့ၣ် အိၣ်လၢမိၢ်ကစၢၢ်ကျိကျိကျါဒီး မ့ၢ်ယသးလၢပူၤကွံာ်ဒီး ဖီၣ်ထီၣ်ဃဲၤတဘ့ၣ်ဒီး လဲၤဝဲလီၤကျီဃုာ်ဒီး တၢ်ဂ့ၢ်ကီတအိၣ်ဘၣ်မး မုၢ်ဝါထီၣ်လဲၤလၢခီၣ်လီၤ လၢပူၤကွံာ်န့ၣ် ပှၤတဒိးကါ ပှၤတဒိးတၢ်နီတမံၤ ပှၤလဲၤလၢခီၣ် လဲၤလၢခီၣ်က့ၤလၢခီၣ်ခဲခဲလီၤဒီး တၢ်အိၣ်သးဆီတလဲမးနီၤ နလဲၤဖံးလဲၤမၤ လဲၤလၢခီၣ်ဒီးတတုၤလၢၤဘၣ်ပှၤ အဃိန့ၣ်ဒီး အကဲဝဲဒၣ်တၢ်ဂ့ၢ်ကီမးနီၤ အဃိန့ၣ်ဒုးသိပှ့ၤကထီၣ် သိပှ့ၤမ့ၢ်ထီၣ်ဒီးတၢ်ထီခဲလၢာ် တၢ်အီၣ်ဒီးပှ့ၤကထီၣ် တၢ်လဲၤတၢ်က့ၤအီၤဒီးပှ့ၤကထီၣ် အဃိန့ၣ်ဒီး မၤတဘၣ်ဘၣ် မိၢ်မိၢ်ခိၣ်ချၢ ပှၤလၢပှၤတၢ်အိၣ်ရ့ဒီး အါဒံးတအါဒံးဘၣ် လဲၤဒိၣ်ဝဲဒိၣ်ဝဲနးနးတချုးဒီး ယကမၤပှဲၤနံၤပှဲၤသီလဲၣ်ဒုးတဲတဘၣ်ဘၣ် အဝဲဘၣ်ဃးလၢအံရၣ်သိမးနီၤ အံရၣ်သိသ့ၣ်တဖၣ် အံရၣ်သိလီၢ်ဒုးတ့ဝဲဒုးကနၣ်ဒီး ကိးဖးဒိၣ်ဖျၢၣ်ညါယဲၢ် ကိးဖးဒိၣ်ဖျၢၣ်ညါယဲၢ်အဃိန့ၣ်ဒီး မၤတဘၣ်ဘၣ် အဃိန့ၣ် ပဘၣ်ခိးကွၢ်မ့ၢ်တၢ်ဒုးတၢ်ယၤဒုးကဝံၤလၢပှဲၤသီလဲၣ်ဒုး တဲတဘၣ်ဘၣ် ဖျါလၢအမဲရကၤနာ်က့တယီၢ်ဘြ့းယ့ၢ်ဘၣ် ဒီးအံရၣ်န့ၣ်တယီၢ်ဘြ့းယ့ၢ်ဘၣ် ဒီးအဃိန့ၣ်မၤတဘၣ်ဘၣ် ပှၤဟီၣ်ခိၣ်ဖိအံၤ နကီၢ်အမဲရကၤန့ၣ်မ့ၢ်တလဲၤခးအံရၣ်ဘၣ်နာ်က့ အိၣ်ဝဲသ့လီၤမး တမ့ၢ်တၢ်ကီတၢ်ခဲအိၣ်နီတမံၤ နာ်က့ပှၤဟီၣ်ခိၣ်ဖိတၢ် ပှၤတနီၤတဲဝဲသးဒံၣ်ပှၢ်ဒ်လီၤကီတၢ်အိၣ်ဒိၣ်ဒံး ဟီၣ်ချၢတၢ်တခါအံၤလီၤ ပှၤလၢ သးဒံၣ်ပှၢ်ဒီးဒ်လီၤကီတၢ် ပှၤတဟ့ၣ်ဘၣ်ဒီးမၤဟးဂီၤ မၤတဘၣ်ယဲန့ၣ် အဃိန့ၣ်ဒီးသးဒံၣ်ပှၢ်ထီၣ်ဒီးဒ်လီၤကီ ပှၤသးပှၢ်န့ၣ်အိၣ်ခံကလုာ်မး ပှၤကညီဒီးဒ်သးပှၢ်လံဘျီန့ၣ် ဒ်လီၤကီတၢ်အိၣ်ဒိၣ် ဒ်လီၤဖိသၣ်အိၣ်ဒိၣ် ပှၤတနီၤဒ်တုၤလၢသးပှၢ်လီၤ အိၣ်မူဂ့ၤအ့ၣ်စ့စ့ တအဲၣ်လၢတၢ်ဒုးတၢ်ယၤဘၣ် အိၣ်အဲၣ်ဒိးအိၣ်က့ၤလၢခုၣ်ခုၣ်မုာ်မုာ်မး ပှၤသးပှၢ်န့ၣ်အိၣ်ခံဒူၣ် ပှၤသးပှၢ်တနီၤလၢ သးဒံၣ်ပှၢ်လီၤ ဒ်အ့ၣ်ကၠိအ့ၣ်န့ၣ် ဒ်လီၤကီတၢ် ဒ်လီၤပာ် သးပှၢ်န့ၣ်အိၣ်တကလုာ် မၤတဘၣ်ဘၣ် အဃိန့ၣ်ဒီးပှၤသးပှၢ်နာ်က့န့ၣ် ကိညါသံသ့ယဲၢ်လီၤ သံမ့ၢ်တသ့ဘၣ်မ့ၢ် နမ့ၢ်န့ၢ်ဘၣ်လၢအလီၤပာ်လၢ အအ့ၣ်ကၠိအ့ၣ်န့ၣ်တဂၤယါ သံယဲၢ်လီၤ မ့ၢ်န့ၢ်ဘၣ်လၢအဝဲလီၤဖိသၣ်တဂၤဒီး ဝံတၢ်ဒီၣ်ဃီလီၤ အဃိန့ၣ် အဝဲဟီၣ်ခိၣ်ချၢတၢ်မၤသး ပမၤတဘၣ်ဘၣ် ဒီးသိပှ့ၤဒုးကထီၣ်ဒီး ကထီၣ်ရူၤရူၤလီၤ တလီၤလၢၤဘၣ် မ့ၢ်မၤပိၢ်ယါဒီးသိပှ့ၤတလီၤလၢၤဘၣ် ထီၣ်ရူၤရူၤလီၤ အဃိန့ၣ်ဒီးကထီၣ်ပှဲၤနံၣ်ပှဲၤလါဒီးတဲတဘၣ်ဘၣ် အမဲရကၤကီၢ်ခိၣ်တဂၤဒီးကဘၣ်ဆဲးလဲၤဒုးဝဲ 3 နံၣ်ဒံး 3 နံၣ်န့ၣ်ဒုး သိပှ့ၤမ့ၢ်ထီၣ်တုၤလၢအဝဲတ barrel အ dollar 5 ပီၢ်လီၤဒီး ဘၣ်အါလၢခီၣ်ဒီးဖဲန့ၣ် တၢ်ခဲခဲမးဒီး ပှၤတနီၤတဲဝဲဝံၤလံမး တဲဝဲဒၣ် အမဲရကၤ အဝဲဒၣ်တဲဝဲဝံၤလံမး ခီမီခဲခဲဒုး သိပှ့ၤန့ၣ် ကထီၣ်တုၤလၢ တ barrel န့ၣ် တ barrel န့ၣ် တဲဝဲဒၣ်သိပှ့ၤကထီၣ်တုၤလၢ ခံပီၢ်ညါမး ခံပီၢ်ဒုးခါဆူညါဒုး ဘၣ်သ့ၣ်ဒုးကထီၣ်တုၤလၢ တ barrel န့ၣ် ယဲၢ်ပီၢ်ဒုးတဲတဘၣ်လၢၤဘၣ် မ့ၢ်ထီၣ်ယဲၢ်ပီၢ်လီၤဒုး ယဆိကမိၣ်ဒုး ဘီလၢဘၣ်ဒိးကါ ဘီလၢဘၣ်နီၣ်ကါယဲၢ်လီၤဝဲန့ၣ် ဟးကလၢခီၣ်လဲၤလဲၤဒီးဝံၤလီၤ နဒီးပကဘၣ်ခိးကွၢ်ဒံးမး တမံၤတမံၤဒီး ကမၤန့ၢ်ဝဲပှဲၤနံၤပှဲၤသီလၢသ့ၣ်ညါဘၣ် မ့ၢ်မၤဝဲသီမ့ၢ်အါဒီးသိပှ့ၤထီၣ် ကွ့ၢ်ကွ့ၢ်လီၤ မ့ၢ်မၤအသိးမ့ၢ်ကၠီဒီးသိးဘိက့ၤလီၤတထံၣ်ထံၣ်ယၤဘၣ်နီၤ. အဃိန့ၣ်တနံၤညါဒီး အဲၣ်ဒိးဟ့ၣ်ခီဟ့ၣ်နီၤသုတဒိၣ်တဆံးဘၣ်ဃးလၢသိပှ့ၤကထီၣ်ဒီးတၢ်ပှ့ၤကထီၣ်ခဲလၢာ်လီၤ. အဃိန့ၣ် ပှၤအိၣ်လၢထံကီၢ်လၢအကၠီမဒုထီၣ်ဒုး ဘၣ်သ့ၣ်သ့ၣ်ခါဆူညါဒုး သိပှ့ၤန့ၣ် ပှၤမ့ၢ်ပ့ၤတပှၢ်တၢၢ်ဒုး ပှ့ၤသိတန့ၢ်လီၤလီၤဒုး သိပှ့ၤဒုး သိတအိၣ်လၢၤဘၣ်မး, ပှ့ၤထီၣ်ဘၣ်တကးဘၣ် တအိၣ်လၢၤဘၣ်ဒုး ဒ်သိးယိၤကီၢ် ပယီၤကီၢ်ဒီးခါဆူညါဘၣ်သ့ၣ်သိတအိၣ်လၢၤဘၣ်ဒုး. အဃိန့ၣ် ကဘၣ်လဲၤပှ့ၤဝဲဒၣ်လၢတရူးအိၣ် ကဘၣ်လဲၤပှ့ၤလၢရၢၡါအိၣ်န့ၣ် ဘၣ်တဲသကိးတၢ်ဒီဒူၣ်ဝံၤတၢ်ဒူၣ်န့ၣ် ပပှ့ၤသိလၢပှၤအိၣ်နာ်က့ဒီး ပှၤတ China ညီကၣ်ကံၣ်ဘၣ်. သိန့ၣ် နပှ့ၤလီၤ နကဘၣ်တဲသကိးတၢ်ကနၤညါ မ့ၢ်တၢ်ဂ့ၤဘၣ်. အိၣ်ဆူၣ်အိၣ်ချ့ဝဲဒိကနၣ်တၢ်ဖိ, တဟါညါဟ့ၣ်ခီဟ့ၣ်နီၤသုဘၣ်ဃးလၢသိတၢ်ဂ့ၢ် သးပှ့ၤကထီၣ်, သိပှ့ၤထီၣ်လီၤတၢ်ပှ့ၤထီၣ်ခဲလၢာ်လီၤ. အဃိဒီးစ့မ့ၢ်အိၣ်ဒုးဘၣ်စူးစ့, စူးစ့ဘၣ်ဒုးနး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါဝဲဒိကနၣ်တၢ်ဖိ.